မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးလၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်, ဒီးတၢ်မၤလၢပှဲၤမူဒါ, ခွ့စၢၣ်တၢ်တူၢ်ထူ လၢ 2021 နံၣ်, ဒီးအဝဲအံၤန့ၣ်န့ၣ် အဆၢဒိၣ် 7 လၢအစံးဝဲဒၣ် မူဒါခွဲးယာ် မၤလၢပှဲၤ သကုၤဟီၣ်ခိၣ်ကပီၤကဲၤအံၤန့ၣ်လီၤ. ပကဘၣ်ကဲၤ ဒီးပကဘၣ်ကပီၤထီၣ် လၢဟီၣ်ခိၣ်ဒီတဘ့ၣ်ညါ သကုၤတၢ်လီၢ်အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒီးတနံၤညါအံၤ ပကမၤလိသကိးအဆၢဒိၣ် 7 လၢအမ့ၢ်ဝဲဒၣ်မူဒါခွဲးယာ်မၤလၢပှဲၤ သကုၤဟီၣ်ခိၣ်ကပီၤကဲၤန့ၣ်လီၤ. အဃိသတးဒီး ပကအိၣ်ဒီးပအိၣ်ဒီးပမူပဒါအသိးန့ၣ်ဒီး ပကကဲထီၣ်တၢ်ကပီၤလၢဟီၣ်ခိၣ်ဒီတဘ့ၣ်ညါအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, သုဝဲသ့ၣ်အံၤ သုမ့ၢ်ဟီၣ်ခိၣ်အတၢ်ကပီၤလီၤ. ဝ့ၢ်တအိၣ်လၢကစၢၢ်ဒီခိၣ်န့ၣ် အိၣ်သဒၢတသ့ဘၣ်. ပှၤဒၢးထီၣ်မ့ၣ်အူဒၢ, ဒီးပာ်အီၤလၢနးအဖီလာ်တအိၣ်ဘၣ်နီတဂၤဘၣ်. မ့ၢ်ပာ်အီၤလၢမ့ၣ်အူဒၢအလီၢ်အဖီခိၣ်, ဒီးကပီၤထီၣ်န့ၢ်ပှၤလၢဟံၣ်ပူၤခဲလၢာ်လီၤ. ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်သုမၤတၢ်ဂ့ၤဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. မးသဲအဆၢဒိၣ် 5 အဆၢဖိ 14 ပတုၤလၢ 16 အံၤန့ၣ်လီၤ. တၢ်ဂ့ၢ်တၢတမံၤအံၤန့ၣ်မ့ၢ်ဝဲဒၣ် ဟီၣ်ခိၣ်ကပီၤခရံာ်စံးမ့ၢ်, ကိးဂၤကပီၤဟီၣ်ခိၣ်ဟ့ၣ်. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢသုမ့ၢ်ဟီၣ်ခိၣ်အတၢ်ကပီၤလီၤ. ဟီၣ်ခိၣ်ကပီၤခရံာ်စံးမ့ၢ်, ကိးဂၤကပီၤဟီၣ်ခိၣ်ဟ့ၣ်အံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယဲဒၣ်အံၤ ယမ့ၢ်ဟီၣ်ခိၣ်အတၢ်ကပီၤလီၤ. ပှၤလၢအပိာ်ယခံအံၤ တဟးဘၣ်လၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. အဝဲယိၤဟၣ်အဆၢဒိၣ် 8 အဆၢဖိ 16, 1 ယိၤဟၣ်အဆၢဒိၣ် 1 အဆၢဖိ 5 န့ၣ်စံးဝဲဒၣ်, ယွၤမ့ၢ်တၢ်ကပီၤ ဒီးတၢ်ခံးတအိၣ်ဘၣ်လၢအပူၤဘၣ်. တၢ်ကပီၤအံၤမ့ၢ်ဝဲယွၤ, မ့ၢ်ယွၤအန့ဆၢၣ်, မ့ၢ်တၢ်ဟဲလၢယွၤ, မ့ၢ်တၢ်လီၤထူလီၤယိာ်လီၤ. ပဘၣ်မ့ၢ်ယွၤအတၢ်ကပီၤဒ်ခရံာ်စံးဝဲ, သုမ့ၢ်ဟီၣ်ခိၣ်အတၢ်ကပီၤအသိးအံၤန့ၣ်လီၤ. အဃိသတးန့ၣ်ဒီး ဟီၣ်ခိၣ်ကပီၤခရံာ်စံးမ့ၢ်, ကိးဂၤကပီၤဟီၣ်ခိၣ်ဟ့ၣ်အံၤန့ၣ်လီၤ. ပမ့ၢ်ဟီၣ်ခိၣ်တၢ်ကပီၤ, ပမ့ၢ်ဟီၣ်ခိၣ်အံသၣ်သ့ၣ်တဖၣ်အံၤန့ၣ်လီၤ. အဝဲအံၤန့ၣ်န့ၣ် စီၤပီလူးအံၤန့ၣ်စံးဝဲဒၣ်လၢ ပှၤခရံာ်ဖိအတၢ်ကပီၤအံၤ မ့ၢ်ဝဲတၢ်ကပီၤလၢအဟဲလၢယွၤန့ၣ်လီၤ. ပဘၣ်ဟံးန့ၢ်ယွၤအတၢ်ကပီၤ, ဒီးဒွဲၣ်ကပီၤထီၣ်ပသးလၢယွၤအတၢ်ကပီၤ, ဘၣ်ဆၣ်ဒီးဟီၣ်ခိၣ်ကစၢ်မၤခံး ပှၤလၢအတစူၢ်က့ၤနာ်က့ၤဘၣ်အသး ဒ်သိးခရံာ်လၢအမ့ၢ်ယွၤတဂၤန့ၣ် အလၤကပီၤအတၢ်သးခုကစီၣ်အတၢ်ကပီၤ သုတကပီၤထီၣ်တဂ့ၤလီၤ. အဃိသတးန့ၣ် မုၣ်ကီၤလံၢ်အံၤန့ၣ် မၤခံးလီၤတၢ်ကပီၤ, ဒီးပဘၣ်မၤကပီၤထီၣ်က့ၤပတၢ်ကပီၤ, ဒီးဒွဲၣ်ကပီၤထီၣ်လၢတၢ်သးခုကစီၣ်အဂီၢ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မၤဂ့ၤထီၣ်နမ့ၣ်အူဒၢ, သုတအိၣ်တ့ၢ်လၢတၢ်ချၢအံၤန့ၣ်လီၤ. အခီပညီ ပဘၣ်မၤဂ့ၤထီၣ်က့ၤ ပမ့ၣ်အူဒၢ ဒ်သိးဒီးပသုတအိၣ်တ့ၢ်လၢ တၢ်အချၢအံၤတဂ့ၤလီၤ. အဝဲန့ၣ်ပစံးန့ၢ်လၢလံာ်မးသဲ အဆၢဒိၣ် 25, ဒီးအဝဲအံၤန့ၣ် ပိာ်မုၣ်လၢအကူၣ်တၢ်သ့ ယဲၢ်ဂၤန့ၣ်န့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤအမ့ၣ်အူဒၢတဘိယူၢ်ဃီလီၤ. မ့မ့ၢ်ပိာ်မုၣ်လၢအဟးဂီၤယဲၢ်ဂၤန့ၣ် အဝဲသ့ၣ်ကတဲာ်ကတီၤအမ့ၣ်အူဒၢတနဲၣ်နဲၣ်ဘၣ်. အဃိသတးန့ၣ် ဖဲတလးမူးပိာ်ခွါ ဟဲခဲခါဆၢကတီၢ်န့ၣ် အဝဲသ့ၣ်မ့ၣ်အူဒၢလီၤပံာ်ကွံာ်ဝဲ, ဒ်တၢ်န့ၣ်အဃိသတးဒီး ဘၣ်အိၣ်တ့ၢ်ဝဲဒၣ်လၢတၢ်ချၢအံၤန့ၣ်လီၤ. အဃိသတးဒီး တၢ်ကပီၤလၢပကစၢ်သးဘိယ့ၣ်ၡူးခရံာ်ဟ့ၣ်ပှၤ ပတၢ်အိၣ်မူအတၢ်ကပီၤ, တၢ်သးခုကစီၣ်အတၢ်ကပီၤ, ကစၢ်ယွၤအကလုၢ်ကထါအတၢ်ကပီၤ, ကစၢ်ယွၤတၢ်သူၣ်ဝံၣ်သးဆၢအတၢ်ကပီၤ, တၢ်အဲၣ်တၢ်ကွံတၢ်ဃူတၢ်ဖိးအဝဲန့ၣ် ပဘၣ်ဟံးဃာ်အီၤတဘိယူၢ်ဃီလီၤ. အဝဲန့ၣ် ပမ့ၣ်အူအထံမ့ၢ်လၢာ်ကွံာ် ဒီးမ့ၢ်တကပီၤလၢၤဘၣ်န့ၣ်ဒီး အဝဲန့ၣ် ပကအိၣ်တ့ၢ်လၢတၢ်ချ ချၢအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် အလီၢ်ဒၣ်ဝဲကပီၤထီၣ် ဟ့ၣ်ပူၤဟံၣ်ပူၤ မ့ၣ်အူဒၢအလီၢ်, အဝဲကပီၤထီၣ်န့ၣ် ပှၤလၢဟံၣ်ပူၤခဲလၢာ်လီၤ. မးသဲအဆၢဒိၣ် 5 အဆၢဖိ 15 လီၤ. အလီၢ်ဒၣ်ဝဲကပီၤထီၣ် ဟံၣ်ပူၤမ့ၣ်အူဒၢအလီၢ်, တၢ်လၢမ့ၣ်အူတၢ်ကပီၤန့ၣ် ပဘၣ်ပာ်အီၤလၢတၢ်ကပီၤအလီၢ်, ဒီးအဝဲန့ၣ်ကပီၤထီၣ်လၢ ပှၤကိးဂၤဒဲးလၢဟံၣ်ပူၤအဂီၢ်လီၤ. တဘျီတခီၣ်ဒီးပအဲၣ်ဒိးဟးကပီၤထီၣ်လၢတၢ်ချၢ လၢတမ့ၢ်တၢ်အလီၢ်, အဃိသတးန့ၣ်န့ၣ် ပဟံၣ်ညါပူၤန့ၣ် ကဲထီၣ်က့ၤတၢ်ခံးဒီးတၢ်ကပီၤတအိၣ်ဘၣ်. ဟံၣ်ဖိဃီဖိဖဲတဒိကနၣ်လိာ်သး အ့ၣ်လိာ်ဆိးက့လိာ်သး တဘၣ်လိာ်အသး ပာ်ထီၣ်ထီအသး သူၣ်က့ၣ်သးကါလိာ်အသး တုၤဒၣ်လဲာ်ဒိလိာ်တီၢ်လိာ်အသး စွဲသူၣ်စွဲကမၣ်လိာ်သး မၤသံမၤဂီၤလိာ်အသး မ့ၢ်ဝဲဟံၣ်ဃီအမ့ၣ်အူဒၢတဖၣ်ခံးလီၤဝဲ, ဒီးဟံၣ်ဒီတဖျၢၣ်ညါခံးလီၤဝဲန့ၣ်လီၤ. ဘၣ်ဆၣ်ဟံၣ်ဖိဃီဖိတဖၣ် မ့ၢ်ဒိကနၣ်လိာ်သး အဲၣ်လိာ်ကွံလိာ်သး သးခုလိာ်သး ဝံသးစူၤလိာ်သး မၤစၢၤလိာ်သး ပျၢ်လိာ်အသး ဒီးဘူၣ်သကိးဘါသကိးတၢ်အခါ မ့ၢ်ဝဲ မ့ၣ်အူဒၢတဖၣ်ကပီၤထီၣ်လၢဟံၣ်ဒီတဖျၢၣ်အပူၤ လၢအလီၢ်အလီၢ်ဒၣ်ဝဲခဲလၢာ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိသၢမံၤတမံၤအံၤန့ၣ် အလီၢ်ဒၣ်ဝဲကပီၤထီၣ် ဟံၣ်ပူၤ မ့ၣ်အူဒၢအလီၢ်အံၤန့ၣ်လီၤ. ဖိသၣ်စ့ၢ်ကီး ကဘၣ်အိၣ်လၢဖိသၣ်အမ့ၣ်အူဒၢအလီၢ်, သးစၢ်ဖိဆၢစ့ၢ်ကီးကဘၣ် လၢမိၢ်ပၢ်ဖံဖုဆၢန့ၣ် ကဘၣ်အိၣ်ဝဲလၢမိၢ်ပၢ်ဖံဖု မ့ၣ်အူဒၢအလီၢ်လၢကကပီၤထီၣ်ဝဲဒၣ်လၢ ဟံၣ်ဖိဃီဖိခဲလၢာ်အဂီၢ်လီၤ. မ့တမ့ၢ်ဒီး ဟံၣ်ဃီအပူၤန့ၣ်န့ၣ် တၢ်ကခံးလီၤဝဲဒၣ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တၢ်အိၣ်ဖှိၣ်မ့ၢ် မ့ၣ်အူဒၢ ဘၣ်ကပီၤလၢဟီၣ်ခိၣ်ချၢအံၤန့ၣ်လီၤ. အဝဲအံၤန့ၣ်လံာ်လီၣ်ဖျါ အဆၢဒိၣ် 10 အဆၢဖိ 3 အဝဲန့ၣ်ပာ်ဖျါထီၣ်လၢ အဝဲန့ၣ်န့ၣ် တၢ်အိၣ်ဖှိၣ်န့ၣ်န့ၣ် အဝဲန့ၣ်မ့ၢ်ဝဲဒၣ် မ့ၣ်အူဒၢအထူၣ် လၢအဘၣ်ကပီၤထီၣ်ဝဲလီၤ. အဃိသတးန့ၣ် တၢ်အိၣ်ဖှိၣ်တဖုဘၣ်တဖု တဖုဘၣ်တဖု မ့ၢ်မ့ၣ်အူဒၢအထူၣ်သ့ၣ်တဖၣ်လၢကဘၣ်ကပီၤထီၣ်လၢအလီၢ်ဒၣ်ဝဲအံၤန့ၣ်လီၤ. အဃိသတးန့ၣ် ဖဲလံာ်လီၣ်ဖျါ ဒိလီၤတၢ်အိၣ်ဖှိၣ်နုာ်ဖုတဖုဘၣ်တဖု မ့ၢ်ဝဲတၢ်ကပီၤအထူၣ်တဖၣ် ဒီးဆၣ်တဖၣ်န့ၣ်လီၤ. ကစၢ်ခရံာ်အိၣ်ဒီး ဆၣ်လၢမုၢ်ထီၣ်ကပီၤထီၣ်ဒီးဆှၢပှၤမၤကူးဖိတဖၣ်ဆူ ကီၢ်ယူဒၤဘ့းသလ့ဃ့ၣ်ကျီၣ်တဲကူအပူၤန့ၣ်လီၤ. ဆၣ်တဖၣ်အံၤ မၤလၢပှဲၤအမူဒါလၢာ်လၢာ်ဆ့ဆ့န့ၣ်လီၤ. ဆၣ်တဖျၢၣ်အံၤ အတၢ်ကပီၤ ဘၣ်ဆၢဘၣ်ကတီၢ်ဝဲ ပှၤမၤကူးဖိတဖၣ် အတၢ်ဒိးစၢၤယံၤဝဲ, အတၢ်ဒိးစၢၤအံၤယံၤဝဲ, အတၢ်ကပီၤအံၤဆှံဝဲ, ဒီးအတၢ်ဆၢတၢ်တီၢ်အံၤလီၤတံၢ်ဝဲန့ၣ်လီၤ. ဒ်ဆၣ်လၢမုၢ်ထီၣ်အသိးန့ၣ်န့ၣ် တၢ်အိၣ်ဖှိၣ်ကဘၣ်မ့ၢ်တၢ်ကပီၤလၢအဆှံဝဲ, ဒီးအဆှၢပှၤဂၤဆူခရံာ်အအိၣ်အံၤန့ၣ်လီၤ. အဝဲမ့ၢ်တၢ်မၤလိလွံၢ်လီၤ. တၢ်မၤလိယဲၢ်ခါတခါန့ၣ်န့ၣ် ကစၢၢ်ဒီခိၣ်ဝ့ၢ်အိၣ်ဖျါ တဒၢတသ့လၢပှၤကျါအံၤန့ၣ်လီၤ. အဝဲန့ၣ် ဒ်လၢကစၢၢ်ဒီခိၣ် ဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်ဖျါဝဲအသိးန့ၣ်န့ၣ် အဝဲန့ၣ်ပှၤခရံာ်ဖိအတၢ်အိၣ်မူန့ၣ်န့ၣ် ကဘၣ်အိၣ်ဖျါဝဲဒၣ်လၢပှၤအါဂၤအကျါအံၤန့ၣ်လီၤ. ပတၢ်ကပီၤအံၤကဘၣ်မ့ၢ် တဘၣ်မ့ၢ်ထဲပကဘၣ်ကပီၤထီၣ်လၢပဟံၣ်ပူၤဘၣ်. မ့မ့ၢ်တခီ ပတၢ်အိၣ်တၢ်ဆိးအလီၢ် ပဒူပသဝီပခူတဝ့ၢ်တဖၣ်အပူၤလီၤ. ဘျၢတၢ်စိယိၤဟၣ် ဒ်ယွၤအဝံတဂၤအသိး ဒွဲၣ်ကပီၤထီၣ်ဝဲတၢ်ပီၢ်ယၢ်လီၤက့ၤသးအမ့ၣ်အူဒၢအဃိ ပှၤဝ့ၢ်ယရူၤၡလ့ၣ်ဖိ ဒီးပှၤကီၢ်ယူဒၤဖိ ဒီးပှၤအိၣ်လၢယၤဒ့ၣ်အဒံခဲလၢာ် ဟဲဆူအအိၣ်ဒီးတဲလီၤကျဲလီၤအတၢ်ဒဲးဘး ဒီးဒိးဘျၢအသးလၢအစုပူၤအံၤန့ၣ်လီၤ. အဃိသတးန့ၣ်ဒီး ပဘၣ်မ့ၢ်ပှၤသ့ၣ်တဖၣ်လၢ ဒ်ဝ့ၢ်အိၣ်လၢကစၢၢ်ဒီခိၣ်, တၢ်အိၣ်ဖှိၣ်အိၣ်လၢကစၢၢ်ဒီခိၣ်, ပှၤခရံာ်ဖိဒံၣ်ဖိထၢဖိ ဟံၣ်ဖိဃီဖိအိၣ်လၢကစၢၢ်ဒီခိၣ်ဒီးအိၣ်သဒၢဝဲတသ့အသိးန့ၣ်ဒီး ပဘၣ်မ့ၢ်ပှၤသ့ၣ်တဖၣ်လၢအကပီၤထီၣ်ဒ်န့ၣ်အသိးလီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် ဒွဲၣ်ကပီၤထီၣ်သးခီဖျိ ယွၤလၤကပီၤခရံာ်သိဖိအံၤန့ၣ်လီၤ. ပဘၣ်ဒွဲၣ်ကပီၤထီၣ်ပသး, တမ့ၢ်လၢပတၢ်ကူၣ်သ့ဒၣ်ဝဲ ပစိကမီၤဒၣ်ဝဲ ပဂံၢ်ပဘါဒၣ်ဝဲ ပတၢ်ထူးတၢ်တီၤဒၣ်ဝဲ မ့ၢ်ပဘၣ်ဒွဲၣ်ကပီၤထီၣ်ပသး ခီဖျိပကစၢ်သးဘိယ့ၣ်ၡူးခရံာ် လၢအမ့ၢ်ဝဲဒၣ် ယွၤအသိဖိန့ၣ်လီၤ. သုဝဲသ့ၣ်သုမ့ၢ်ဟီၣ်ခိၣ်ကပီၤလီၤ. ကစၢ်ခရံာ်အိၣ်ဒီးတၢ်မုၢ်လၢ်ဒီးတၢ်နာ်န့ၢ်ပှၤအလၢပှဲၤလၢပကမ့ၢ်ဟီၣ်ခိၣ်တၢ်ကပီၤလီၤ. ခရံာ်စံးဝဲ, ယဲယမ့ၢ်ဟီၣ်ခိၣ်ကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်လၢတၢ်ခံးကျါဘၣ်, ဒီးန့ၢ်ဘၣ်တၢ်မူအတၢ်ကပီၤလီၤ. တၢ်ကပီၤနီၢ်နီၢ်လၢအဒုးကပီၤထီၣ်ကယဲၢ်ပှၤကညီလၢအဟဲနုာ်လၢဟီၣ်ခိၣ်ချၢအံၤန့ၣ်လီၤ. ဝံယၡါယၤစံးဝဲဒၣ်လၢ ဂဲၤဆၢထၢၣ်ကပီၤထီၣ်တက့ၢ်. အဂ့ၢ်ဒ်အံၤ, နတၢ်ကပီၤဟဲလံ, ဒီးယွၤအလၤကပီၤကပီၤထီၣ်ဘၣ်နလိၤအံၤန့ၣ်လီၤ. အဃိသတးန့ၣ်ဒီး ဒွဲၣ်ကပီၤထီၣ်သးခီဖျိယွၤလၤကပီၤ, ကစၢ်ယွၤအလၤကပီၤ လၢအလီၤဘၣ်လၢပလိၤ ခီဖျိခရံာ်ယွၤအသိဖိအံၤန့ၣ် ပဘၣ်ဒွဲၣ်ကပီၤထီၣ်ပသးအံၤန့ၣ်လီၤ. တၢ်မၤလိနွံမံၤတမံၤအံၤန့ၣ် သုတၢ်ကပီၤဒုးပီၤထီၣ် စံးထီၣ်ပတြၢၤပၢ်ယွၤအဂီၢ်အံၤန့ၣ်လီၤ. ပတၢ်ကပီၤလၢပဒုးကပီၤထီၣ်အံၤန့ၣ် တမ့ၢ်လၢပှၤကစံးထီၣ်ပတြၢၤပှၤဘၣ်, တမ့ၢ်လၢပှၤကစံးထီၣ်ပတြၢၤပတၢ်ကူၣ်သ့ ပတၢ်ထူးတၢ်တီၤ ပလီၢ်ပလၤ, အခီပညီန့ၣ်န့ၣ် ပတၢ်မ့ၢ်တၢ်ဘၣ်. မ့မ့ၢ်တခီန့ၣ် မ့ၢ်ဒ်သိးဒီး ပှၤကစံးထီၣ်ပတြၢၤက့ၤ ကစၢ်ယွၤအဂီၢ်အံၤန့ၣ်လီၤ. တနံၤအံၤ ပှၤဟီၣ်ခိၣ်ဖိတဖၣ်စံးထီၣ်ပတြၢၤလီၤက့ၤဒၣ်အသး အဖံးတၢ်မၤတၢ်, အတၢ်စုတၢ်ကွဲး, အတၢ်ကူၣ်တၢ်ဆး, အထူသနူ, အကျဲအကပိာ်, အထံအကီၢ်, အပှၤကလုာ်ဒၣ်ဝဲန့ၣ်လီၤ. ဒ်ဝံကပၤကူာ်စံးဝဲအသိး, ပှၤကညီလၢအအိၣ်ဒီးတၢ်စိတၢ်ကမီၤ တၢ်ထူးတၢ်တီၤတဖၣ်အံၤ ထုးထီၣ်တၢ်ခဲလၢာ်လၢတခွဲး, ဒီးမၤန့ၢ်ဝဲလၢအပှၢ်ပူၤ, ဒီးထုးထီၣ်န့ၢ်ဝဲလၢအသးပူၤလီၤ. မၤသးဒ်န့ၣ်ဒီး လုၢ်ထီၣ်တၢ်လၢအပှၢ်ဒီးဆိၣ်ကဲၤထီၣ်တၢ်နၢမူလၢအသွံၣ်အဂီၢ်လီၤ. မုၢ်မဆါတနံၤ ပှၤပာ်ဒိၣ်ပာ်ထီပှၤသးလၢ အခီပညီန့ၣ်န့ၣ် ပှၤအတၢ်ကူၣ်တၢ်ကၤ, ပှၤအ business အဃိ, ပှၤ education အဃိ, ပှၤ military သ့ၣ်တဖၣ်အဃိ, ဒီးအဝဲဆၢထုးန့ၢ်ပှၤအသး, ထုးန့ၢ်ပှၤဟီၣ်ခိၣ်ဖိဒီး အဝဲဒွဲၣ်ကပီၤထီၣ်ဝဲဒၣ်ဒီးအပှၢ်အတခွဲးဆၢလီၤ. အဝဲသ့ၣ်မၤဝဲတခွဲးဒီးထုးန့ၢ်ဝဲဒၣ်, ထုးန့ၢ်ဝဲဒၣ်, ထုးန့ၢ်ဝဲဒၣ်, တၢ်ဝံကပၤကူာ်တဲဒၣ်လီၤ. အဃိသတး တမၤလၤကပီၤလၢယွၤလၢၤ, မ့ၢ်တခီန့ၣ် မၤလၤကပီၤက့ၤ အစုကဝဲၤအတၢ်ပီးတၢ်လီသ့ၣ်တဖၣ်လၢအထုးန့ၢ်ပှၤဟီၣ်ခိၣ်ဖိသ့ၣ်တဖၣ် လၢကပိာ်ထွဲထီၣ်အခံလီၤ. အဃိသတးန့ၣ်ဒီး နတၢ်ကူၣ်ဘၣ်ကူၣ်သ့မ့ၢ်အိၣ် လၢတၢ်ကူၣ်ဘၣ်ကူၣ်သ့နဒုးအိၣ်ထီၣ်ကၠိ ဒီးပှၤဟဲပိာ်နဆံလီၤ. န business မ့ၢ်ဂ့ၤဒီး နမၤအိၣ်ထီၣ်န business ဒီးပှၤဟဲ, နတၢ်စုကဝဲၤမ့ၢ်ဂ့ၤဒီး အခီပညီပှၤဟဲပိာ်ထီၣ်နဆံဒီး အဝဲနစံးထီၣ်ပတြၢၤက့ၤဒၣ် နတၢ်မၤသ့ၣ်တဖၣ် ဒီးယွၤန့ၣ်န့ၣ် တဘၣ်တၢ်စံးထီၣ်ပတြၢၤဘၣ်. အဃိသတးန့ၣ်န့ၣ်ဒီး ပဘၣ်ကဲထီၣ်တၢ်ကပီၤ လၢပှၤကစံးထီၣ်ပတြၢၤက့ၤကစၢ်ယွၤ, ပဘၣ်ကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤကစံးထီၣ်ပတြၢၤက့ၤကစၢ်ယွၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဆၢဒိၣ် 7 စံးဘၣ်ပှၤလၢ မူဒါခွဲးယာ် မၤလၢပှဲၤ သကုၤဟီၣ်ခိၣ်ကပီၤကဲအံၤန့ၣ်လီၤ. အဃိသတးဒီး ပသုတကပီၤဒၣ်ထဲလၢပလီၢ်, ဒီးလၢပဟံၣ်ပူၤဃီပူၤ ပဒူသဝီ ပတၢ်အိၣ်ဖှိၣ်တဂ့ၤဒီး ပတၢ်ကပီၤအံၤန့ၣ်န့ၣ် ကလဲၤပတုာ်ဆူဟီၣ်ခိၣ်အကတၢၢ်, ဒီးကမၤကပီၤတၢ်ဝးဝး လၢပခိၣ်ပဃၢၤ ဒီးဆူညါတဘိယူၢ်ဃီ ဆူတၢ်လီၤထူလီၤယိာ်ကသ့ဒၣ်ဝဲန့ၣ် မၤစၢၤက့ၤပှၤ, ပမ့ၢ်အူဒၢအသိအသုတလၢာ်ကွံာ်တဂ့ၤ, ဒီးပတၢ်သူၣ်ဆူၣ်သးဂဲၤသ့ၣ်တဖၣ်အံၤ သုတကတၢၢ်ကွံာ်တဂ့ၤ, ဒီးပကလဲၤတၢ်လၢလၢပှဲၤပှဲၤလၢကစၢ်ယွၤအပူၤကသ့ဒၣ်ဝဲ, ပကပီၤထီၣ်ကသ့ဒၣ်ဝဲ, ယွၤအလၤကပီၤကလီၤဘၣ်ပှၤကသ့ဒၣ် မၤစၢၤဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.